ဆိလါစၢ်အံၤ ဖျီၣ်ဖူၡီၣ်ဖူနီၤ, စဝါဒံခး စမၤမလံခီနီၤ, ယပှၤကလုာ်လၢကီၢ်ချၢကီၢ်ပူၤနီၤ, ဂီၤနံၤဟါလၢအဂ့ၤလီၤ. မ်ခရံာ်အိၣ်ဖျဲၣ်ခဲဆိန့ၣ်သု တၢ်သူၣ်ဖှံသးညီ တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါဒီးတၢ်မၤန့ၢ်အီၣ်ကဲ ဒီးတၢ်အီၣ်ကုၢ်အီပှဲၤန့ၣ် မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီးတဂီၤညါအံၤန့ၣ် တၢ်ကစီၣ်လၢ ယကပာ်ဖျါထီၣ်တခီန့ၣ်မ့ၢ်ဝဲဒၣ် ကီၢ်ရ့ၣ်ဘျံးဒိၣ်သုးက့လွံၢ် တနီသရံၣ်ကီၢ်ဆၣ် သုးရ့ၣ် 12 တၢ်ဒုးကစီၣ်နီၤ, ဖဲမဟါတနံၤ, မဟါတနံၤန့ၣ် ကဘၣ်အသီ 10 မ့ၢ် 9 သီဂၤဒဲးဘးဘၣ်, မ့ၢ်အသီ 10 ဒဲးတဘၣ်ဘၣ်နီၤ, ဖဲမဟါတနံၤ လၢသုဝဲသ့ၣ်အိၣ်န့ၣ်မ့ၢ် တၢ်ဒုးကဲထီၣ်ဝဲဒၣ်ခံတီၤ, ခံတီၤန့ၣ် ဖဲမဲၢ်ဝါအဖီလာ်, မဲၢ်ဝါအဖီလာ်န့ၣ် တၢ်ဒုးကဲထီၣ်ဝဲဒၣ်ခံတီၤ, ဒီးပပှၤန့ၣ် ဟ့ၣ်လီၤအသးလၢထံကီၢ်ဒီးပှၤကလုာ်အဂီၢ်န့ၣ်တဂၤ, ဘၣ်ဒိန့ၣ်ခံဂၤ, ဘၣ်ဒိခံဂၤဒုးတဲဝဲတဆါပသံးဘၣ်, လၢကတုၤလၢတဆါအံၤဖးဒိၣ်ဖးထီဒုးတအိၣ်ဘၣ်, အိၣ်ဒၣ်လၢဒၣ် ကူစါယါဘျါတၢ်ဖဲဒၣ် ပကတဲလဲၣ်လၢပဟီၣ်ကဝီၤပူၤလီၤ. အဃိန့ၣ် ဒီးတနံၤဝဲန့ၣ် တၢ်ဒုးကဲထီၣ်က့ၤလီၤဝဲဒၣ် တဘျီကဒီး, အဃိန့ၣ် ပပှၤသံတဂၤ, ပပှၤဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်န့ၣ် တဂၤ, နကပာ်ဃုာ်ဒီးတၢ်စုကဝဲၤ, ပာ်ဃုာ်ဒီးတၢ်စုကဝဲၤ, ဖဲမဟါတနံၤန့ၣ် မ့ၢ်အဘၣ်ဒိဝဲဒၣ်တဂၤ, မ့ၢ်အဘၣ်ဒိဝဲခံဂၤ လၢထံကီၢ်ဒီးပှၤကလုာ်အဂီၢ်န့ၣ် ဟ့ၣ်လီၤသးတဂၤ ပာ်ဃုာ်ဒီးတၢ်စုကဝဲၤ, ဒီးတနံၤဝဲဒ်န့ၣ် တၢ်ဒုးကဲထီၣ်ဝဲတဘျီဒ်န့ၣ် အသံတဂၤ, ပကတဲလၢဟ့ၣ်သးလၢထံကီၢ်ဒီးပှၤကလုာ်အဂီၢ်န့ၣ် အဝဲန့ၣ်ဒ်န့ၣ် တၢ်စုကဝဲၤတပာ်ဘၣ်. အဃိန့ၣ် အဝဲမ့ၢ်ဝဲဒၣ်သုးရ့ၣ် 11 အဟီၣ်ကဝီၤ, ခဲန့ၣ်သုးရ့ၣ် 11 န့ၣ် ပသ့ၣ်ညါလၢတၢ်ဒုးဆူၣ်ထီဆူၣ်ထီလီၤ. ဒုၣ်ဒါန့ၣ်ဂုာ်က့ၤဝဲဒၣ် မူဒီး ဖီခိၣ်န့ၣ်နီၤ သုဝဲသ့ၣ်ဂုာ်ကျဲးစၢးဝဲဒၣ်ဒ်သိးဒီးကန့ၢ်က့ၤအဂီၢ်လီၤ. နကဲဒုၣ်ဒါန့ၣ် အတၢ်တိာ်အတၢ်ရဲၣ်တၢ်ကျဲၤအိၣ်လီၤတံၢ်လီၤ လၢကဂုာ်က့ၤဝဲဒၣ်မူဒီး ဖီခိၣ်နီၤ. အဃိန့ၣ်လၢမ့မ့ၢ်လၢ ပပှၤကလုာ် မ့မ့ၢ်လၢသုးရ့ၣ် 11 ခီန့ၣ် တြီဃာ်ဝဲနုာ်နုာ်လီၤ, တပျဲထီၣ်ဝဲဘၣ်. မ့မ့ၢ်ပျဲလီၤန့ၣ် ကပျဲလီၤဝဲလီၤ. လၢကပျဲထီၣ်ဝဲဒုးကပျဲထီၣ်ဝဲဘၣ်. ဒီးတၢ်ဒုးဝဲဒၣ်ဖဲမဟါတနံၤန့ၣ် ကဲထီၣ်ဝဲဒၣ်ခံတီၤ, ဒီးတနံၤကဲထီၣ်ဝဲတတီၤန့ၣ် ယစးကွၢ်ဒုၣ်ဒါအတၢ်ဘၣ်ဒိဘၣ်ထံးဒုး တဆၢထီၣ်န့ၢ်ယၤဘၣ်. ဒီးယဆိကမိၣ်လၢတသ့ၣ်ညါထွဲဘၣ်. ဒီးတၢ်ပကတဲလၢပကသ့ၣ်ညါဘၣ်တၢ်ကီကီခဲခဲလီၤနီၤ. ဒုၣ်ဒါတၢ်ဘၣ်ဒိဘၣ်ထံးအတၢ်ထံဖိကီၢ်ဖိဒီးကမျၢၢ်ဃီ တအိၣ်လၢ ဒူပူၤသဝီပူၤဒီး ပကတဲလၢဃ့ၢ်ဒီးကွံာ်လၢာ်ဒီး အဃိန့ၣ် တၢ်လၢနဒိးန့ၢ်ဘၣ်တၢ်ကစီၣ်တခါဂ့ၤတခါဂ့ၤန့ၣ် လၢကမျၢၢ်လီၤ. အဃိန့ၣ် နလဲၤထံၣ်ဒီး ပယီၤသုးသ့ဘၣ်လဲၣ်, နကလဲၤသံကွၢ်အီၤ နဘၣ်ဒိပှံၤဂၤလဲၣ်, နသံပှံၤဂၤလဲၣ်, နသံကွၢ်ဘူးဘၣ်လဲၣ်. ခီဖျိလၢကမျၢၢ်တအိၣ်ဘၣ်အဃိဒီး ပဒိးန့ၢ်ဘၣ်တၢ်ကစီၣ်လၢ ဒုၣ်ဒါဃီတကပၤန့ၣ် ကဲဝဲတၢ်ကီတၢ်ခဲဖးဒိၣ်တခါညါနီၤ. အဃိန့ၣ် တၢ်လၢတၢ်ကစီၣ်န့ၣ် ပကတဲလဲၣ်န့ၣ် ပဒိးန့ၢ်ဘၣ်လၢကမျၢၢ်လီၤ. အဃိန့ၣ် ခီဖျိလၢကမျၢၢ်ဃီန့ၣ် ဃ့ၢ်တကွံာ် အဖီခိၣ်ဒီး လၢဒုၣ်ဒါအတၢ်ဘၣ်ဒိဘၣ်ထံးဒီး ယဆိကမိၣ်လၢတသ့ၣ်ညါထွဲဘၣ်, ဒီးပဝဲဒၣ်သးလၢထံဒ်သိးသိးဒီး ကဘၣ်ဘၣ်ဒိဝဲတနီၤ, နၤဘၣ်ယၤဘၣ်လီၤဝဲန့ၣ်ခီန့ၣ်ဒုးန့ၣ်, အဃိန့ၣ် ဖဲမဟါတနံၤန့ၣ်ခီန့ၣ် တၢ်ဒုးကဲထီၣ်ဝဲဒၣ်ခံတီၤန့ၣ်နီၤ, ပကတဲလၢဖဲမဲၢ်ဝါအဖီလာ်န့ၣ်, မဲၢ်ဝါအဖီလာ် ကဲထီၣ်ဝဲဒၣ်န့ၣ် မ်ပပှၤလၢ မ်ပကတဲလၢသုးရ့ၣ် 11 ခီန့ၣ် ဟ့ၣ်လီၤကွံာ်အသးလၢထံကီၢ်ဒီး အသးသမူ တဂၤ ပာ်ဃုာ်ဒီးတၢ်စုကဝဲၤ လၢအဘၣ်ဒိဝဲန့ၣ်ခံဂၤ, ဒီးတနံၤဝဲခီန့ၣ် မ့ၢ်ယၤတၢ်ဒုးကဲထီၣ်ဝဲတတီၤ, နကဲသံတဂၤ လၢထံကီၢ်ဒီးပှၤလုၢ်အဂီၢ်န့ၣ် ဟ့ၣ်လီၤအသးတဂၤ, နကဲတနံၤဝဲအဖီခိၣ်ဒီး တပာ်ဒီးတၢ်စုကဝဲၤဘၣ်နီၤ. ဘၣ်ဃးလၢဒုၣ်ဒါခီန့ၣ် ယစးကွၢ်ဒ်စးကွၢ်န့ၣ် ကဲတဆံးဆံးအနီတမံၤ ဆိကမိၣ်လၢတဒိးန့ၢ်ဘၣ်ဝဲဒၣ်ဘၣ်နီၤ. အဃိန့ၣ် ဒုၣ်ဒါအတၢ်ဘၣ်ဒိဘၣ်ထံး အတၢ်သံတၢ်ပှၢ်ထဲလဲၣ်ထဲလဲၣ်ဒ်န့ၣ် အဝဲသ့ၣ်တဒိးန့ၢ်ဘၣ်အဖီခိၣ်နီၤ. အဃိန့ၣ်ဒီးဆှၢထီၣ်န့ၢ်ယၤတန့ၢ်ဘၣ်စ့ၢ်ကီးန့ၣ်လီၤ. နကဲန့ၣ် ကဃုသ့ၣ်ညါဝဲလၢခံဒီး ခီဖျိလၢ ပကတဲလဲၣ် ဒူဖိသဝီဖိဃီဒီး ကအိၣ်လၢဒူပူၤသဝီပူၤတသ့ဘၣ် တညီဘၣ်အဖီခိၣ်ဒီး နကဒိးန့ၢ်ဘၣ် တၢ်ကစီၣ်လၢဒုၣ်ဒါဃီတကပၤန့ၣ် တၢ်ကီတၢ်ခဲယဲန့ၣ်တခါလီၤနီၤ. အဃိန့ၣ်ဒီး ပကတဲဒ်လဲၣ်န့ၣ် အပူၤကွံာ် ဒီးခဲကနံၣ်န့ၣ် ယနၢ်ဟူပှၤတဲထီဘိလီၤ. ပှၤလၢအဒုးတၢ်န့ၣ် ကဆီၣ်ထွဲဝဲလီၤ. အဃိန့ၣ် ပနၢ်ဟူဘၣ်ထီဘိလီၤ. ပှၤလၢကဒုးတၢ်န့ၣ် ထံလီၢ်ကီၢ်ပူၤမ့ၢ်ဂ့ၤ ထံချၢကီၢ်ချၢမ့ၢ်ဂ့ၤ ကဆီၣ်ထွဲဝဲလီၤ. ကဟ့ၣ်ဂံၢ်ဟ့ၣ်ဘါဝဲလီၤ. အဃိန့ၣ်ဒီး ခဲန့ၣ် 11 ဒု မၤလၢခၢၣ်လီၤ. 11 မ့ၢ်ဂ့ၤ ထံဆဲးမဲာ်ယွၤမ့ၢ်ဂ့ၤ အဝဲသ့ၣ်ပာ်ဖှိၣ်ထီၣ်အသး ဒီးမၤသကိးတၢ်လီၤ, ဒုးသကိးတၢ်လီၤ. အဃိန့ၣ် ထံဆဲးမဲာ်ယွၤဒီး ယတသ့ၣ်ညါထွဲဘၣ်, မ့ၢ်အပာ်ဖှိၣ်ထီၣ်သးဒီး 11 ဒီး အဒု ယတသ့ၣ်ညါထွဲလၢၤဘၣ်နီၤ. အမံၤလီၤမၢ်လံ ထံဆဲးမဲာ်ယွၤ စးထီၣ်လၢဒၣ် မီဒီးသးဒုးန့ၣ်ဝံၤန့ၣ် တၢ်ဆဲးကျၢဆဲးကျိးတန့ၢ်လၢၤဘၣ်, လီၤမၢ်လံ. အဃိန့ၣ် ယသ့ၣ်ညါလၢ 11 ဆှၢထီၣ်န့ၢ်ယၤတၢ်ကစီၣ်, ဒီးယသ့ၣ်ညါလၢ 11 လီၤနီၤ, ခီဖျိလၢတၢ်ဒုးကဲထီၣ်အဖီခိၣ်နီၤ. အဃိန့ၣ်ဒီး ယနၢ်ဟူပှၤတဲထီဘိလီၤ, ပှၤလၢအဒုးတၢ်န့ၣ် ပကဆီၣ်ထွဲလီၤ. အဃိန့ၣ် 11 ဒုးတၢ်ထီဘိလီၤ. တြီဆၢဒုးတၢ် တၢ်ဒုးကဲထီၣ်ထီဘိလီၤ. တၢ်ဒုးမ့ၢ်တကဲဘၣ် ကဘီယူၤဟဲကွဲးလၢမ့ၣ်ပိၢ်ဟဲခးလီၤတၢ်ကိးနံၤဒဲးလီၤ. အဃိန့ၣ် ပကတဲလၢန့ၣ် 11 န့ၣ် တၢ်ဒုးဆူၣ်ထီၣ်ဆူၣ်ထီၣ်လီၤနီၤ. အဃိန့ၣ် ဒုၣ်ဒါန့ၣ် ဂုာ်ကျဲးစၢးဝဲဒၣ်, ဒုၣ်ဒါန့ၣ် အတၢ်တိာ်တၢ်ရဲၣ်တၢ်ကျဲၤ ကမၤက့ၤဝဲမီဒီတုၤလၢအန့ၣ်လီၤ. တၢ်ကျဲမုၢ်ဘိဝဲန့ၣ် တၢ်စံးဘီယံၤအကျဲလီၤဒီး, အဃိန့ၣ် ပကတဲလၢဒုၣ်ဒါအီၣ်ဘၣ်တမီမီန့ၣ် ကျဲတဘိလီၤဒီး, ဘၣ်ဃးလၢတနီသရံၣ်ဃီတကပၤန့ၣ်နီၤ. အဃိန့ၣ် အဝဲသ့ၣ်ဂုာ်ကျဲးစၢးက့ၤဝဲဒၣ်ကျဲတဘိဝဲန့ၣ် ဒ်သိးဒီးကဒိးန့ၢ်ဘၣ်က့ၤဝဲဒၣ် အစံးဘီယံၤအကျဲအဖီခိၣ်, ဘၣ်ဆၣ်န့ၣ်က့ 11 ဒုတပျဲဝဲဘၣ်, တပျဲဝဲဒၣ်လၢဒုၣ်ဒါကပၢဘၣ်, သုဝဲသ့ၣ်ကဘၣ်ပၢလီၤ. အဃိန့ၣ်ဒီး တဂီၤညါအံၤန့ၣ် တၢ်ကစီၣ်လၢ ယဒုးသ့ၣ်ညါလီၤသု ဘၣ်ဃးလၢကီၢ်ရ့ၣ်ဘဒွဲၣ်သုးက့လွံၢ် 11 ဟီၣ်ကဝီၤတၢ်ဒုးအဂံၢ်အဘါအဖီခိၣ်နီၤ. မ့မ့ၢ်လၢသုးရ့ၣ်အဂၤဒုးဘှ့ၣ်လံ, ယတနၢ်ဟူလၢတဒၢးဒၣ်ယၤဒၣ်ဘၣ်. မ့မ့ၢ်လၢသုးရ့ၣ် 11 ဒုး ယနၢ်ဟူလၢကၠိခဲပၢပၢလီၤ, ကၠိခဲပၢပၢလီၤဝဲဒုး အဝဲသ့ၣ်ပာ်ကဒီးကျဲဒၣ်လံ, ကျဲမုၢ်ဖးသူတဘိန့ၣ် ဒိဝဲအကျဲန့ၣ်မး ပာ်ဝဲကဒီးလံ. တဘျီဘျီန့ၣ် မ့ၢ်ပာ်ဝဲန့ၣ်ဘၣ်သ့ၣ်ညါလီၤ. အဝဲန့ၣ် အဝဲသ့ၣ်ကၠိတၢ်လံ, ကၠိခဲ ကၠိထါ ကၠိထူ ကၠိဝဲလံနီၤ. နကဲထူဒုး ယဆိကမိၣ်ညိ ကၠိဝဲဒၣ်ဒုး တလိၣ်ပာ်ကျဲဘၣ်. မ့မ့ၢ်လၢခဲဃီ အထုးအါဒီး အထုးအါအဖီခိၣ်ဒီး ပဝဲသ့ၣ်ကဘၣ်ပာ်ဝဲကျဲန့ၣ် မ့ၢ်ကၠိခဲဒီးဘၣ်လၢ ကမျၢၢ်သဝီဖိမ့ၢ်ထံၣ်ဒီး ကဆှၢထီၣ်ဝဲဒၣ်တၢ်ကစီၣ်လီၤလီၤ. အဃိန့ၣ်ဒီး အဃိန့ၣ် ကျဲမုၢ်သူဘိန့ၣ် ပာ်ကဒါက့ၤ ဒိဝဲကျဲန့ၣ်နီၤ, ပာ်ကဒါက့ၤဝဲဒၣ်လံ အတၢ်န့ၣ် နတပာ်ဝဲန့ၣ်ဘၣ်သ့ၣ်ညါလီၤ. အဝဲန့ၣ်ခယံသဲဧါ, အဝဲန့ၣ်မ့တမ့ၢ်ဘၣ် ကၠိခဲ ခဲထုးထးထုးအတဲတဘၣ်, သုမၤတမၤအီၤ, မၤတံာ်တာ်ထံဖိကီၢ်ဖိဒီးကမျၢၢ်အကျဲတဂ့ၤ. သုမ့ၢ်ကၠိန့ၣ်ကၠိဟီ, သုကၠိန့ၣ်ပှၤသ့ၣ်ညါလီၤ, တဘၢဘၣ်, သုမၤဘံၣ်မၤဘၢတဘၢဘၣ်. အဃိန့ၣ် မၤတံာ်တာ်ထံဖိကီၢ်ဖိဒီးကမျၢၢ်အကျဲတဂ့ၤ. ဒဝဲၢ်ကျဲဝဲန့ၣ် မ့ၢ်ထံဖိကီၢ်ဖိဒီးကမျၢၢ်အကျဲလီၤ. မ့ၢ်ထံဖိကီၢ်ဖိဒီးကမျၢၢ်အစံးဘှီယံၤအကျဲလီၤ. လၢကလဲၤဃုပှ့ၤတၢ်လၢဝ့ၢ်ဒဝဲၢ်မ့ၢ်ဂ့ၤ, ကလဲၤကၠီၤဆါတၢ်လၢဝ့ၢ်ဒဝဲၢ်မ့ၢ်ဂ့ၤန့ၣ် မ့ၢ်ဒၣ်ကမျၢၢ်အစံးဘှီယံၤအကျဲလီၤ. တမ့ၢ်သုးအစံးဘှီယံၤအကျဲဘၣ်. အဃိဒီးပာ်တၢ်တဘျီဘျီ ပီၣ်တဘျီဘျီ ပာ်တဘျီဘျီ ပီၣ်တဘျီ ကမျၢၢ်န့ၣ်ကဲဒၣ်အခိၣ်နူာ်ဆါကလီၤနီၤ. ဒီးဘၣ်ဟဲဝဲဒၣ်လၢကစၢၢ်ကလိကျါ, ကစၢၢ်ကလိကျါဒီးလီၤပျံၤလီၤဖုး, ကျဲကီကီခဲခဲ ဟဲဒီးလၢဘူၣ်လၢစ့အါ, ကဟဲဝဲလၢ 2 နၣ်ရံၣ် ဟဲဝဲလၢအမူထူၣ်ကျဲ လၢ 12 နၣ်ရံၣ် 1 နၣ်ရံၣ်ကျဲ. အဃိန့ၣ်ဒီး သုမ့ၢ်မၤနမၤအီၤ မၤတံာ်တာ်ကမျၢၢ်တဂ့ၤ, မၤတံာ်တာ်ကမျၢၢ်အတၢ်လဲၤတၢ်က့ၤတဂ့ၤ. မ့ၢ်တပာ်ကျဲတဲလၢသုးကျိၤထိလီၤ, ပယီၤသုးကျိၤထိ, ပယီၤသုးကျိၤတထိနီတဘိဘၣ်. အိၣ်ဒၣ်လၢသုဝဲသ့ၣ် ကၠိၤအခဲလီၤ. ကၠိၤဆါအီၤခဲ, ကၠိၤဆှၢဒီးခဲဆူပီချိခံ, အဝဲသ့ၣ်ကၠိၤဝဲလၢ ပကတဲန့ၣ်လၢ ကၠီၤမံသွ့ကျဲ, ကၠိၤထီၣ်ဆူမဲာ်သ့ၣ်မံၤခံ, မ့ၢ်ဟဲက့ၤဆါဝဲဒီးပဒိၣ်အဲၣ်နၤ. အဃိန့ၣ် သုမ့ၢ်မၤနမၤအီၤ, သုမ့ၢ်ကၠိၤန့ၣ်ကၠိၤ မၤတံာ်တာ်ကမျၢၢ်တဂ့ၤ, မၤတံာ်တာ်ကမျၢၢ်အကျဲတဂ့ၤ. အဃိန့ၣ် မ့မ့ၢ်လၢသုးရ့ၣ် 11 ဟီဒုန့ၣ် တၢ်ဒုးဆူၣ်ထီၣ်ဆူၣ်ထီၣ်လီၤ. တၢ်ဒုးမ့ၢ်တကဲဒီး ကဘီယူၤဟဲလီၤ, ကဘီယူၤဟဲကွဲးလၢမ့ၣ်ပိၢ်လီၤ. အဃိန့ၣ်မ့ၢ်ဒၣ်တၢ်ဒုးသ့ၣ်ညါသုလီၤနီၤ. ကဲတၢ်ဘျုးဒိၣ်မးလီၤနီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ.